တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် ဘၣ်ဃးဒီး KNU သုးက့ 6 အဟီၣ်ကဝီၤအပူၤ လါအ့ဖြ့ၣ်ဒီတလါအပူၤ သုးကီၣ်ကးအသုးသံဝဲဒၣ် 100 ဘျဲၣ်, လါမ့ၤထီၣ်ဝဲဒၣ် 7 သီ 2023 နံၣ်, တၢ်ကွဲးအံၤဘၣ်တၢ်ကွဲးအီၤလၢ KIC တၢ်ကစီၣ်. KNU ကညီဒီကလုာ်စၢဖှိၣ်ကရၢ သုးက့ 6 တၢ်ပၢဟီၣ်ကဝီၤအပူၤ ဒူပျၢ်ယၢ်ကီၢ်ရ့ၣ်အပူၤ လါအ့ဖြ့ၣ်ဒီတလါအတီၢ်ပူၤ တၢ်ဒုးကဲထီၣ်ဝဲလၢသုးကီၣ်ကးအသုးဒီး တၢ်ပၢၢ်ဆၢသုးပာ်ဖှိၣ်လၢတၢ်တီခိၣ်ရိၣ်မဲအီၤလၢ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤအဃိ သုးကီၣ်ကးတကပၤသံဝဲ 107 ဂၤအဂ့ၢ်န့ၣ် KNU ဒူပျၢ်ယၢ်ကီၢ်ရ့ၣ် တၢ်ကစီၣ်ဒီးတၢ်ဘိးဘၣ်ရၤလီၤ တၢ်ကစီၣ်ထုးထီၣ်ပာ်ဖျါဝဲန့ၣ်လီၤ. လါအ့ဖြ့ၣ်ဒီတလါ တၢ်ဒုးကဲထီၣ်ဒီးသုးကီၣ်ကးအသုး 29 ဘျီအပူၤ သုးကီၣ်ကးတကပၤ သုးခိၣ်ဒိၣ်ဖိသံခံဂၤ, သုးခိၣ်စိတဂၤ, သုးခိၣ်ဒိၣ်ဖိလၢသုးရ့ၣ်ပတီၢ်တဂၤ, ဒီးသုးရ့ၣ်ခိၣ်အပတီၢ်တဂၤခဲလၢာ်န့ၣ် ခံဂၤဒီး သုးဖိလၢအဘၣ်ဒိအိၣ်ဝဲ 85 ဂၤဒီး တၢ်ဖီၣ်န့ၢ်မူဒံးအီၤသၢဂၤန့ၣ်လီၤ. န့ၣ်မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တကပၤ ဘၣ်ဒိအိၣ်ဝဲဒၣ် 19 ဂၤဒီးသံဝဲအဂၤ 10 အဂ့ၢ်န့ၣ် ပထံၣ်ဘၣ်လၢတၢ်ကစီၣ်လၢအပာ်ဖျါထီၣ်ဝဲအပူၤန့ၣ်လီၤ. လၢတၢ်ပာ်ဖျါအပူၤ ပသ့ၣ်ညါဘၣ်စ့ၢ်ကီးလၢ သုးကီၣ်ကးဟဲခးလီၤတၢ်ဒီးကဘီယူၤအိၣ်ဝဲဒၣ် 31 ဘျီ, ခးလီၤတၢ်ဒီးကျိဖးဒိၣ်အိၣ်ဝဲအဘျီ 100 ဘျဲၣ်အဃိ တၢ်မၤလိကၠိ တၢ်ဘူၣ်တၢ်ဘါ တၢ်သူၣ်ထီၣ် တၢ်ဟ့ၣ်ကသံၣ်ဒၢးဒီး လီၢ်ကဝီၤကမျၢၢ်အဟံၣ်အဖျၢၣ် 300 ဘျဲၣ် ဘၣ်ဟးဂူာ်ဟးဂီၤကွံာ်ဝဲဒီး ဟံၣ် 12 ဖျၢၣ်ကဲထီၣ်က့ၤဖးဆါအဂ့ၢ်န့ၣ် ပထံၣ်ဘၣ်လၢတၢ်ပာ်ဖျါအပူၤန့ၣ်လီၤ. လၢန့ၣ်အမဲာ်ညါ ကမျၢၢ်လၢအဃ့ၢ်ထီၣ်လၢတၢ်ဒုးအကျါ, ကမျၢၢ်လၢအက့ၤက့ၤကဒါက့ၤဆူအတၢ်အိၣ်တၢ်ဆိးအလီၢ်တသ့ဒံးဘၣ်သ့ၣ်တဖၣ်န့ၣ် အိၣ်တ့ၢ်ဒံးဝဲအဂၤ 2000 အကျါ, ပှၤမိၢ်ဒၢတဖၣ်, ပှၤက့ပှၤကွဲးတဖၣ်, ပှၤသူၣ်က့သးပှၢ်တဖၣ်အံၤ လိၣ်ဘၣ်ဝဲဒၣ်ကသံၣ်ကသီ, တၢ်အီၣ်တၢ်အီ, ဒီးတၢ်ဒုးခိၣ်လၢတၢ်စူၤခါအကတီၢ် လၢတၢ်ဆီၣ်ထွဲမၤစၢၤအဂီၢ်န့ၣ် ပထံၣ်ဘၣ်လၢလံာ်ပာ်ဖျါတဘ့ၣ်အပူၤန့ၣ်လီၤ. သုးကီၣ်ကးအံၤ မၤကမၣ်ဝဲဟီၣ်ခိၣ်ဖိအခွဲးအယာ်အါမးအကျါ, မၤသံဃုာ်စ့ၢ်ကီးဒီးကမျၢၢ်ခံဂၤ, ဒီးက့ၤဖီၣ်န့ၢ်ဆူၣ်ကမျၢၢ်တဂၤဝံၤ မၤဆူးမၤဆါဝဲအဂ့ၢ်န့ၣ် ဒူပျၢ်ယၢ်ကီၢ်ရ့ၣ် တၢ်ကစီၣ်ဒီးတၢ်ဘိးဘၣ်ရၤလီၤအသနၢၣ်ထုးထီၣ်ပာ်ဖျါဝဲန့ၣ်လီၤ. စးထီၣ်လၢပယီၤသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ ဖဲ 2021 နံၣ်, ဒီးတုၤလီၤလၢ 2023 နံၣ် လါဖ့ၤဘြူၤအါရံၤအပူၤ ကမျၢၢ်လၢဘၣ်ဃ့ၢ်မှံဟးဖျိးလၢဒူပျၢ်ယၢ်ကီၢ်ရ့ၣ်အပူၤအိၣ်ဝဲဒၣ် 900 ဘျဲၣ်အံၤ လိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤအိၣ်ဝဲအဂ့ၢ်န့ၣ် ပထံၣ်ဘၣ်လၢကညီတၢ်မုာ်တၢ်ခုၣ် တၢ်တိစၢၤမၤစၢၤပှာ်ဘျးစဲ KPSN အတၢ်ပာ်ဖျါအပူၤန့ၣ်လီၤ.